ဆိပစံးဘျုးဘၣ်ပၢ်ယွၤလၢအတ့လီၤ ပဝဲခဲလၢာ် ဒီးလုၢ်အီၣ်လုၢ်အီအံးထွဲကွၢ်ထွဲဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ်လီၤ. လီၤလီၤဆီဆီ ပစံးဘျုးဘၣ်ပၢ်ယွၤ လၢဟ့ၣ်ပဝဲဟီၣ်ခိၣ်ဖိသ့ၣ်တဖၣ်လၢ ပၢ်တဖၣ် ဒ်သိးကအံးထွဲကွၢ်ထွဲ ပၢဆှၢ လုၢ်အီၣ်လုၢ်အီဟံၣ်ဒူၣ်ဃီထၢ တဒူၣ်ဘၣ်တဒူၣ် ဖဲဟီၣ်ခိၣ်အံၤ ဒ်ကစၢ်ယွၤအခၢၣ်စးန့ၣ်လီၤ. ထါစံးထီၣ်ပတြၢၤ ယူၢ် 103 ဆၢဖိ 18 စံးဝဲ, ဒ်ပၢ်သးအိၣ်အဖိအလံၤအသိးန့ၣ် ယွၤသးအိၣ်ပှၤလၢပျံၤအီၤန့ၣ်လီၤ. ပစံးဘျုးဘၣ်စ့ၢ်ကီး ခိၣ်နၢ်သရၣ်သမါတဖၣ်လၢအပာ်ပနီၣ်ဝဲလါ June third week Sunday ဒ်ကမ့ၢ်ဝဲပၢ်အမုၢ်နံၤ လၢအပာ်ပနီၣ်ဝဲလၢ ပၢ်အမုၢ်နံၤ လၢပဝဲခဲလၢာ်ကသ့ၣ်နီၣ်ဘၣ်, စံးဘျုးဘၣ်, မၤလၤကပီၤဘၣ်, ဒီးထုကဖၣ်ဆၢဂ့ၤဘၣ်ပၢ်တဖၣ်လၢဟံၣ်ဃီ ဒူသဝီ တၢ်အိၣ်ဖှိၣ်တဖၣ်အပူၤလၢဟီၣ်ခိၣ်ဒီဘ့ၣ်န့ၣ်လီၤ. တနွံအံၤမ့ၢ်ဝဲပၢ်အမုၢ်နံၤအဃိသတးဒီး ပစံးဘျုးဘၣ်စ့ၢ်ကီး ခွံဆၢၣ်လၢဟ့ၣ်ပျဲပဝဲ ပိာ်ခွါဝဲၤကျိၤ ကသုးကျဲၤမၤဘၣ် တၢ်ဘါတၢ်ရဲၣ်တၢ်ကျဲၤ လၢပၢ်အမုၢ်နံၤဒ်န့ၣ်လီၤ. ပၢ်စံးတၢ်န့ၣ် ဘၣ်တၢ်သ့ၣ်ညါဝဲဒ်ပိာ်ခွါတဂၤလၢ်လၢ်လၢအိၣ်ဒီးဖိလၢသွံၣ်လၢထံန့ၣ်လီၤ. အါန့ၢ်အန့ၣ် ပှၤတနီၤနီၤ ဘၣ်တၢ်ပာ်အီၤဒ်ပၢ်အသိးခီဖျိအတၢ်ဘၣ်ထွဲ ဘူးဘူးတံၢ်တံၢ်ဒီးဂ့ၤဝဲအဃိမ့ၢ်ဂ့ၤ, တၢ်ဟံးစုနဲၣ်ကျဲအဂ့ၢ်တဖၣ်လၢ အါနံၣ်အါလါအဃိမ့ၢ်ဂ့ၤ, ခီဖျိလၢတၢ်ဂ့ၢ်လီၤဆီသ့ၣ်တဖၣ်အဃိန့ၣ်လီၤ. ပၢ်တဖၣ်ကအိၣ်ဝဲဒၣ်အကလုာ်ကလုာ်လီၤ. ဟံၣ်ဃီဒူသဝီကလုာ်ဒူၣ်တမ့ၢ်ဒ်သိးဘၣ်ဆၣ်, မိၢ်ပၢ်တဖၣ်မ့ၢ်ဖိတဖၣ်အတၢ်ကွၢ်လိအလီၢ်ဖဲအဒိၣ်ထီၣ်ဝဲအခါန့ၣ် ပသမၢတသ့ဘၣ်န့ၣ်လီၤ. ဒ်သိးပၢ်တဖၣ်ကကဲထီၣ်တၢ်ကွၢ်လိ, တၢ်မၤလိဒီးမူထွဲအဂ့ၢ်လၢဖိတဖၣ်အတၢ်ဒိၣ်ထီၣ်အဂီၢ်, ဖဲအံၤသးအိၣ်ဆၢဂ့ၤပၢ်သ့ၣ်တဖၣ်ခဲလၢာ် လၢကဟ့ၣ်ထီၣ်တၢ်ကွၢ်လိအဂ့ၤကတၢၢ်တဖၣ် ဒ်ပစံးတၢ်အသိး, လၢအမ့ၢ်ဝဲ တၢ ပၢ်လၢအလဲၤတၢ်ဒီးယွၤ, ခံ ပၢ်လၢအအိၣ်ဒီးတၢ်ကွၢ်လိ ကွၢ်ဒီးအဂ့ၢ်, သၢ ပၢ်လၢသိၣ်ဖိလံၤ ဒီးဒီသဒၢဖိသ့ၣ်တဖၣ်လၢတၢ်အၢ, ဒီးလွံၢ် ပၢ်လၢဘါထုကဖၣ်လၢဖိတဖၣ်အဂီၢ်န့ၣ်လီၤ. ယွၤအိၣ်ဒီးတၢ်ကူၣ်ကျဲၤလၢပၢ်တဖၣ်ဒ်သိးကဟံးန့ၢ်မူဒါ, တမ့ၢ်ထဲလၢဟံၣ်ဃီဘၣ်, မ့မ့ၢ်တခီလၢတၢ်အိၣ်ဖှိၣ်အပူၤ, ဒီးတၢ်အိၣ်မူကရူၢ်, ဒီးတၢ်ကရၢကရိသ့ၣ်တဖၣ်အပူၤလီၤ. ပလိၣ်ဘၣ်ဝဲပၢ်နီၢ်နီၢ်သ့ၣ်တဖၣ်လၢတၢ်သူၣ်ထီၣ် ခရံာ်ဖိဟံၣ်ဃီအမုၢ်တဖၣ် လၢတၢ်ဖံးသကိးမၤသကိး တၢ်အိၣ်ဖှိၣ်တၢ်မၤအပူၤ, ဒီးတၢ်သူၣ်ထီၣ်ထံမုၢ်ကီၢ်ပၢၢ်အဂီၢ်န့ၣ်လီၤ. 2023 နံၣ် ခွံဆၢၣ်တၢ်တိာ်ထူစံးဝဲ, ဟံးန့ၢ်မူဒါဒီးဂဲၤလိာ်အါထီၣ်လီၤ. ဒ်န့ၣ်အသိး, ပဆၢလၢပၢ်ခဲလၢာ်လၢကပာ်သူၣ်ပာ်သး, ဒီးကျဲးစၢးဝဲအဂ့ၤကတၢၢ်, ဒီးကဟံးန့ၢ်အမူဒါလၢလၢပှဲၤပှဲၤလၢဟံၣ်ဒူၣ်ဃီထၢတဒူၣ်ဘၣ်တဒူၣ်အပူၤ, လၢကျဲးစၢးလၢ ဟံၣ်ဒူၣ်ဃီထၢအဂီၢ်, တၢ်အိၣ်ဖှိၣ်အဂီၢ်ဒီးကစၢ်ဘီမုၢ်တၢ်ဖံးတၢ်မၤအဂီၢ်န့ၣ်လီၤ. လၢခံကတၢၢ် ပဆၢဂ့ၤဘၣ် ပၢ်ခဲလၢာ်ဒ်သိး ကမ့ၢ်ဝဲပၢ်နီၢ်နီၢ်တဖၣ်လၢ အအိၣ်မူထီၣ်ဘၣ်ပၢ်အတၢ်မ့ၢ်တၢ်, မၤလၢပှဲၤမူဒါတဖၣ်အဂ့ၤကတၢၢ်, ဒီးမၤလၤကပီၤက့ၤယွၤတဘိယူၢ်ဃီတက့ၢ်. မ့ၢ်ပတၢ်ဆၢဂ့ၤထုကဖၣ်ဆူပၢ်ခဲလၢာ်လၢပၢ်အမုၢ်နံၤအံၤန့ၣ်လီၤ. တၢ်ဘျုးဒိၣ်မးလီၤ. ဆိတၢ်ခုဒီးစံးဘျုးဘၣ်က့ၤကစၢ်ယွၤဘျုးတၢ်ဆိၣ်ဂ့ၤ ဒိၣ်နီၢ်အါမးလၢပၢ်မူဒံးပှၤ, ဒီးတကးဒံးဘၣ် တနွံညါအံၤဒ်မ့ၢ်ပၢ်မုၢ်နံၤအသိး, ကစၢ်ယွၤဒုးချုးန့ၢ်ဒံးပှၤပၢ်မုၢ်နံၤ လၢပကစံးဘျုးမၤလၤကပီၤဘၣ်ဒံးပပၢ်သ့ၣ်တဖၣ်အဃိ, ပသးခုဒီးစံးဘျုးဘၣ်က့ၤကစၢ်ယွၤဘျုးတၢ်ဆိၣ်ဂ့ၤလီၤ. ဒီးလၢပၢ်မုၢ်နံၤတဘျီညါအံၤ နီၢ်ကစၢ်ဒၣ်ယဲဒိးန့ၢ်ဘၣ်တၢ်ခွဲးတၢ်ယာ် လၢကဘၣ်ဟ့ၣ်ခီဟ့ၣ်နီၤလီၤကစၢ်ယွၤအကလုၢ်ကထါအဃိသတးဒီး သးပာ်ဖျါထီၣ်ဝဲလံာ်စီဆှံတဆၢန့ၣ်လီၤ. ဖျါတၢ်ဖဲလံာ်ခံၡမူၤအ့လး အဆၢဒိၣ် 7 ဆၢဖိ 14, ဒီးယကကဲထီၣ်အပၢ်, ဒီးအဝဲဒၣ်ကကဲထီၣ်ယဖိခွါလီၤ. မ့ၢ်မၤတၢ်ဒဲးဘးဒီး ယကသိၣ်ဃီၣ်အီၤလၢပှၤကညီအနီၣ်တီၢ်, ဒီးလၢပှၤကညီဖိအနီၣ်တီၢ်အလီၢ်တဖၣ်လီၤ. ဘၣ်ဃးဒီးလံာ်စီဆှံဖိအဝဲအံၤန့ၣ် ပကဟံးန့ၢ်သကိးသးတၢ်ဂံၢ်တၢ်ဘါ, တၢ်ဂ့ၢ်ခိၣ်တီကမ့ၢ်ဝဲဒၣ် ပၢ်မ့ၢ်တၢ်တမံၤလၢတၢ်လုၢ်ဒိၣ်ပှ့ၤဒိၣ်အကျါ, ပၢ်မ့ၢ်တၢ်တမံၤလၢတၢ်လုၢ်ဒိၣ်ပှ့ၤဒိၣ်အကျါန့ၣ်လီၤ. ဖဲလၢပတဲတၢ်လုၢ်ဒိၣ်ပှ့ၤဒိၣ်န့ၣ် ပထံၣ်ဒီးပသ့ၣ်ညါဝဲ, ဒီးဖျါဝဲဒၣ်လၢပမဲာ်ချံန့ၣ်မ့ၢ်ဝဲဒၣ် ထူတၢ်မျၢ်ပဒဲသ့ၣ်တဖၣ်န့ၣ်လီၤ. တၢ်သ့ၣ်တဖၣ်အံၤအိၣ်ဒီးအပှ့ၤကလံၤ, ဒီးပှၤဘၣ်ဃူအီၤကီကီခဲခဲ, ဒီးပှ့ၤဒိၣ်ကလံၤသွါဝဲန့ၣ်လီၤ. ဒ်အိၣ်ဒီးအပှ့ၤအါကလံၤဒိၣ်အဃိသတးဒီး လၢတၢ်လုၢ်ဒိၣ်ပှ့ၤဒိၣ်အကျါ ဘၣ်တၢ်ဖၢနုာ်အီၤ, ဒီးပှၤအါဂၤသးလီအီၤ, ပှၤအါဂၤဆၢန့ၢ်ဘၣ်အီၤ, ဒ်န့ၣ်အသိးလီၤ. ပဝဲပၢ်သ့ၣ်တဖၣ်စ့ၢ်ကီး လၢတၢ်လုၢ်ဒိၣ်ပှ့ၤဒိၣ်အကျါအံၤန့ၣ် ပဝဲပၢ်သ့ၣ်တဖၣ်ပာ်န့ၣ် ပသးအိၣ်မၤလိသကိးဝဲဒၣ်စ့ၢ်ကီးန့ၣ်လီၤ. ဒီးလၢလံာ်စီဆှံ မုၢ်မဆါတနံၤအံၤ ပဖးအီၤတဘ့ၣ်န့ၣ် ဖဲလၢအဘၣ်တၢ်ကွဲးအီၤအခါ မ့ၢ်ဆၢကတီၢ်လၢ မ့ၢ်ဆၢကတီၢ်တကတီၢ်လၢပၢ်သ့ၣ်တဖၣ်အံၤ ဘၣ်တၢ်ယူးယီၣ်ပာ်ကဲအီၤ, ဒီးပစံးသ့စ့ၢ်ကီးလၢ ပၢ်သ့ၣ်တဖၣ်အံၤဒိၣ်စိဆၢကတီၢ်န့ၣ်လီၤ. ကစၢ်ယွၤလၢပဘါအီၤတဂၤအံၤဒၣ်လဲာ် ဘၣ်တၢ်ထံၣ်အီၤဒ်မ့ၢ်ဝဲဒၣ်ပၢ် ဒ်မ့ၢ်ဒၣ်ပိာ်ခွါတဂၤအသိးန့ၣ်လီၤ. ဘၣ်ဆၣ်ဒ်လဲၣ်ဂ့ၤဒ်လဲၣ်ဂ့ၤ တၢ်လၢပကဘၣ်ပာ်သူၣ်ပာ်သးလၢပစိၤပဆၢကတီၢ်ခဲအံၤ မ့မ့ၢ်မိၢ်မ့ၢ်ဂ့ၤ, ပၢ်မ့ၢ်ဂ့ၤ, မ့ၢ်တၢ်တမံၤဃီလၢကစၢ်ယွၤအမဲာ်ညါအဃိသတးဒီး ပကဘၣ်ပာ်လုၢ်ပာ်ပှ့ၤအီၤန့ၣ်လီၤ. ပမ့ၢ်ကွၢ်လၢဟံၣ်ဃီတဒူၣ်အပူၤ ပှၤတဂၤလၢအဘၣ်တၢ်ကိးအီၤလၢပၢ်န့ၣ် ကဘၣ်မ့ၢ်ဝဲဒၣ် မါအဂံၢ်အဘါဒီး မ့မ့ၢ်လၢဖိသ့ၣ်တဖၣ်အဂီၢ်န့ၣ် ကဘၣ်မ့ၢ်ဝဲဒၣ်တၢ်သန့ၤအလီၢ်န့ၣ်လီၤ. ပိာ်ခွါတဂၤကသ့ၣ်ညါဘၣ်ဝဲ ပၢ်အတၢ်မ့ၢ်တၢ်လၢလၢပှဲၤပှဲၤ ဖဲအဝဲဒၣ်အဘၣ်တၢ်ကိးအီၤလၢပၢ်ဆၢကတီၢ်န့ၣ်လီၤ. ပှၤတဂၤကဘၣ်တၢ်ကိးအီၤလၢပၢ်ခီဖျိလၢအဝဲဒၣ်ထီၣ်ဖိန့ၢ်ဝဲဒၣ်ဖိလၢနီၢ်ခိ, တကးဒံးဘၣ် ပှၤတဂၤကဘၣ်တၢ်ပာ်ကဲအီၤဒ်မ့ၢ်ဝဲဒၣ်ပၢ်အသိး ခီဖျိလၢအဝဲဒၣ်ထီၣ်ဖိန့ၢ်ဝဲ ဖိလၢနီၢ်သးတကပၤ လၢဒုးဒိၣ်ထီၣ်ဝဲဒၣ်လၢနီၢ်သးအဃိန့ၣ်လီၤ. ပၢ်အတၢ်နံၤကမှံ မ့ၢ်တၢ်သးမံအဒိၣ်ကတၢၢ်တမံၤလၢမိၢ်အဂီၢ်အသိး, ပၢ်အတၢ်ဂံၢ်တၢ်ဘါ မ့ၢ်တၢ်သဟီၣ်အဒိၣ်ကတၢၢ်တမံၤလၢ ကဒုးမၤနၢၤဖိတဖၣ်တၢ်န့ၣ် ပသမၢအလီၢ်တအိၣ်ဘၣ်. မ့မ့ၢ်ဒ်န့ၣ်ဒီး ပၢ်အတၢ်သးခုအဒိၣ်ကတၢၢ် ကဖျါဝဲဒၣ်ဖဲတၢ်ဆၢကတီၢ်မနုၤလဲၣ်န့ၣ် ပထံၣ်ဘၣ်ဝဲဒၣ် ပၢ်အတၢ်သးခုဒိၣ်ကတၢၢ်န့ၣ် ဖျါဝဲဒၣ်ဖဲ မိၢ်အိၣ်ဒီးတၢ်သးခု, မိၢ်အိၣ်ဒီးတၢ်မဲာ်မုာ်နါဆၢ, ဒီးဖိသ့ၣ်တဖၣ်အိၣ်ဒီးတၢ်မၤနၢၤအဆၢကတီၢ်န့ၣ် ပၢ်အမဲာ်ပှဲၤဒီးတၢ်သးခုန့ၣ်လီၤ. ပၢ်အမဲာ်ပှဲၤဒီးတၢ်သးအုးတၢ်သယုၢ်သညိန့ၣ် အိၣ်ဖျါဝဲဒၣ်ဖဲမိၢ်အိၣ်ဒီးတၢ်သူၣ်ကၢ်သးလီၤ, တၢ်ဘၣ်ယိၣ်ဘၣ်ဘီအဆၢကတီၢ်, ဒီးဖိသ့ၣ်တဖၣ်အိၣ်လၢတၢ်ဆီၣ်အ့ၣ်ဆီၣ်သနံးအီၤအဆၢကတီၢ်န့ၣ် ပၢ်အမဲာ်ပှဲၤဒီးတၢ်သးအုးန့ၣ်လီၤ. ပၢ်တဂၤ အတၢ်ဆၢဒိးန့ၢ်အဒိၣ်ကတၢၢ်မ့ၢ်ဝဲဒၣ် မါဒီးဖိသ့ၣ်တဖၣ်အတၢ်သးခုနီၢ်နီၢ်န့ၣ်လီၤ. အဃိသတးဒီး ပၢ်လၢအိၣ်ဒီးတၢ်လုၢ်ဒိၣ်ပှ့ၤဒိၣ်တဂၤအံၤန့ၣ် ပကမၤလိအီၤလၢတၢ်ဂ့ၢ်ဖိသၢဘီန့ၣ်လီၤ. တၢ်ဂ့ၢ်တၢတဘီန့ၣ် ပၢ်အတၢ်အဲၣ်အဂၢၢ်အကျၢၤထီဘိဒ်ယွၤအတၢ်အဲၣ်, ပၢ်အတၢ်အဲၣ် အတၢ်အဲၣ်လၢအဂၢၢ်အကျၢၤထီဘိဒ်ယွၤအတၢ်အဲၣ်. ခံၡမူၤအ့လးအဆၢဒိၣ် 18 အဆၢဖိ 5 ပာ်ဖျါဝဲဒၣ်, ဒီးစီၤပၤမၤလိာ်စီၤယိၤအး, ဒီးစီၤအဘံၡဲ, ဒီးစီၤအံတဲၤ, ဒီးစံးဝဲဒၣ်, မၤပာ်ဖှိၣ်သးခွါစီၤအဘၡါလိာ်စၢ်စၢ်လၢယဃိတက့ၢ်. ပမ့ၢ်ကွၢ်ဖဲလံာ်ခံၡမူၤအ့လးအဆၢဒိၣ် 15 ဒီး 18 အပူၤန့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်လၢအဘၣ်ဃးဒီးစီၤအဘၡါလိာ် ထီဒါက့ၤအပၢ်စီၤဒၤဝံးန့ၣ်လီၤ. ဘၣ်ဃးဒီးလံာ်စီဆှံတတီၤအံၤ တၢ်ဂ့ၢ်လၢပမၤလိန့ၢ်မ့ၢ်ဝဲပၢ်တဂၤ အတၢ်အဲၣ်နီၢ်နီၢ် အိၣ်ဝဲလၢဖိအလိၤ, ဖဲလၢဖိတဂၤအံၤကဲထီၣ်ဒုၣ်ဒါ, ကဲထီၣ်ပှၤတဂၤလၢကမၤဟးဂီၤကဃူမၤသံအပၢ်ဆၢကတီၢ်ဒၣ်လဲာ်န့ၣ်, စီၤဒၤဝံးအနီၢ်ကစၢ်ဒၣ်ဝဲ ဒ်အမ့ၢ်ပၢ်တဂၤအသိး အိၣ်ဒီး တၢ်အဲၣ်လၢဖိတဂၤအံၤ အဖီခိၣ်လၢလၢပှဲၤပှဲၤန့ၣ်လီၤ. ဒီးပထံၣ်ဘၣ်ဝဲဒၣ်ဆၢကတီၢ်ဖဲန့ၣ် စီၤဒၤဝံးမ့ၢ်ဝဲဒၣ် စီၤပၤတဂၤ, အိၣ်ဒီးအမါအါဂၤ, အိၣ်ဒီးအဖိအါဂၤန့ၣ်လီၤ. ဖိလၢအထီဒါအီၤတဂၤအံၤ, ဖိလၢအဃုမၤသံအီၤတဂၤအံၤ, မ့ၢ်မၤသံဝဲဘၣ်ဆၣ်, တမ့ၢ်တၢ်လီၤမၢ်ဖးဒိၣ်လၢအဝဲအဂီၢ်ဘၣ်ဆၣ် သ့ၣ်ညါလၢအဲၣ်ဘၣ်ဝဲဒၣ်ဖိတဂၤအံၤန့ၣ်လီၤ. ဘၣ်ဆၣ်ဖဲ 2 ၡမူၤအ့လး အဆၢဒိၣ် 18 အဆၢဖိ 31, အဆၢဒိၣ် 9 အဆၢဖိ 4 န့ၣ် ပကထံၣ်ဘၣ် စီၤပၤဒၤဝံးအသူၣ်ကၢ်အသးလီၤ, အသးဘၣ်ဒိဒီးဟီၣ်ဝဲနးနးကတၢၢ်လၢဖိတဂၤအံၤ တၢ်လီၤမၢ်အဃိလီၤ. ပၢ်တၢ်အဲၣ် တမံၤအံၤမ့ၢ်တၢ်လၢအလီၤကမၢကမၣ် ဒိၣ်မးန့ၣ်လီၤ. ဖိတဂၤအံၤ မ့မ့ၢ်နာ်သက့ဒုၣ်ဒါလၢအဃုမၤသံအီၤ အဃုမၤဟးဂီၤအသးသမူဘၣ်ဆၣ် ပၢ်အတၢ်အဲၣ်ဆၢက့ၤဖိ လၢအဟဲကဲထီၣ်လၢအသွံၣ်အထံတဂၤအံၤ တဆံးလီၤစှၤလီၤဝဲဒၣ်နီတစဲးဘၣ်. ဒီးပကထံၣ်ဘၣ်ဒၣ်ဖဲ စီၤဒၤဝံးအခ့အပှၤကလဲၤဒ်သိးကဒုးတၢ် ဒီးအဖိခွါစီၤအၤၡါလိာ်အဆၢကတီၢ်န့ၣ် 1 ၡမူၤအ့လး အဆၢဒိၣ် 18 အဆၢဖိ 5, ဒ်ပၢ်တဂၤအသိး ပသးဟ့ဝဲဖိလၢအထီဒါအီၤတဂၤအမဲာ်ညါ အဝဲဒၣ်အိၣ်ဒီးတၢ်ဘၣ်ယိၣ်လၢဖိတဂၤအံၤအဂီၢ်ထီဘိန့ၣ်လီၤ. အိၣ်ဒီးတၢ်ဘၣ်ယိၣ်လၢဖိတဂၤအံၤအဂီၢ်ထီဘိန့ၣ်လီၤ. ဖဲလံာ် 1 ၡမူၤအ့လး အဆၢဒိၣ် 18 အဆၢဖိ 5 န့ၣ် အဝဲစံးဝဲဒၣ်အပျဲၢ်အဘီၣ်လၢကလဲၤဒုးတၢ်ဒီး အဖိခွါစီၤအၤၡါလိာ် မၢလိာ်ဝဲဒၣ်လၢကမၤဝဲဒၣ်အဖိခွါစီၤအၤၡါလိာ်စၢ်စၢ်န့ၣ်လီၤ. ဒီးပထံၣ်ဘၣ်ဒၣ်ဖဲ အပှၤစိာ်တၢ်ကစီၣ် လၢတၢ်ဒုးသုးဟဲက့ၤဆူအဝဲအိၣ်အခါန့ၣ် တၢ်သံကွၢ်လၢစီၤပၤသံကွၢ်ဝဲအဆိကတၢၢ်န့ၣ် မ့ၢ်ဝဲဒၣ် ပှၤဖိသၣ်ခွါစီၤအၤၡါလိာ်အိၣ်မုာ်ကစီဒီဧါ. ဖျါဒၣ်ဖဲလံာ် 1 ၡမူၤအ့လး အဆၢဒိၣ် 18 အဆၢဖိ 29 ဒီး 32 န့ၣ် တၢ်သံကွၢ်တမံၤအံၤပာ်ဖျါထီၣ်ဝဲဒၣ် ပၢ်အတၢ်သူၣ်အိၣ်သးအိၣ် လၢဖိအဖီခိၣ် လၢတၢ်ဆၢကတီၢ်ကိးမံၤဒဲးန့ၣ်လီၤ. ဖိတဂၤအံၤမ့ၢ်အိၣ်လၢတၢ်ထီဒါပၢ်အလီၢ်မ့ၢ်ဂ့ၤ, မ့ၢ်အိၣ်လၢတၢ် ဒ်လဲၣ်ဒ်လဲၣ်မ့ၢ်ဂ့ၤ ပသ့ၣ်ညါလၢပၢ်သးအိၣ်အီၤ ပၢ်တၢ်အဲၣ်န့ၣ် တလီၤစၢ်ဝဲဒၣ်လၢအဖီခိၣ်ဘၣ်န့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. အဃိသတးဒီးပၢ်စီၤဒၤဝံးအတၢ်အဲၣ်တမံၤန့ၣ် ပထိၣ်သတြီၤအီၤလၢယွၤအတၢ်အဲၣ်ဘၣ်ပှၤဟီၣ်ခိၣ်ဖိသ့စ့ၢ်ကီးန့ၣ်လီၤ. ပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ် ပမ့ၢ်တဒိကနၣ်ကစၢ်ယွၤ, ပမ့ၢ်ထီဒါကစၢ်ယွၤ, ပမ့ၢ်မၤတၢ်အၢတၢ်သီလၢကစၢ်ယွၤအမဲာ်ညါထဲလဲၣ်ဘၣ်ဆၣ် ယွၤပကစၢ်အံၤ တပာ်ပှၤဒ်ဒုၣ်ဒါအသိးဘၣ်. အါနံၣ်အနံၣ်ဒ်သိးဖိအတၢ်န့ၢ်သါလၢအအိၣ်ဒီးပှၤတဖၣ်ကဂၢၢ်ကကျၢၤ အသုတလီၤမၢ်တဂ့ၤအဂီၢ် ယွၤကတဲာ်ကတီၤတၢ်က့ၤအကျဲ ခီဖျိလၢဖိခွါကစၢ်ယ့ၣ်ၡူးခရံာ်န့ၣ်လီၤ. ဖဲမုၢ်လီၤနုာ်ကတီၢ် တၢ်ခံးလုာ်ဘၢဟီၣ်ခိၣ် ဒီးကယဲၢ်ဟီၣ်ခိၣ်အတၢ်ဃံတၢ်လၤသ့ၣ်တဖၣ်ပထံၣ်အီၤတသ့, ဒီးဟီၣ်ခိၣ်အံၤမ့ၢ်အိၣ်ခံးသယုၢ်ဝဲဘၣ်ဆၣ်, လၢတၢ်ခံးသူအပူၤ လါဖိဟ့ၣ်ထီၣ်ဝဲတၢ်ကပီၤန့ၣ်လီၤ. လါဖိအတၢ်အဲၣ်တစှၤလီၤဝဲဘၣ်. ဆၢဟ့ၣ်ဝဲအတၢ်အဲၣ်တၢ်ကပီၤဆူဟီၣ်ခိၣ်အံၤထီဘိန့ၣ်လီၤ. ဟီၣ်ခိၣ်ကြၢးသ့ၣ်ညါပာ်လုၢ်ပာ်ပှ့ၤလါဖိတၢ်အဲၣ်န့ၣ်လီၤ. ပတၢ်အိၣ်မူ ပဝဲပှၤဟီၣ်ခိၣ်ဖိ ပမ့ၢ်အိၣ်လၢတၢ်ခံးကျါ, ပမ့ၢ်အိၣ်လၢတၢ်ဒဲးဘး, ပမ့ၢ်အိၣ်လၢတၢ်လူၤဘၣ်ပသးထဲလဲၣ်ဘၣ်ဆၣ်, ခီဖျိလၢတၢ်အဲၣ်တမံၤန့ၣ် ကစၢ်ယွၤဒုးထံၣ်က့ၤပှၤတၢ်ကပီၤလီၤ. ခီဖျိလၢတၢ်အဲၣ်တမံၤန့ၣ် ပပၢ်သ့ၣ်တဖၣ်ဟ့ၣ်ပှၤတၢ်ကပီၤန့ၣ်လီၤ. တၢ်ဂ့ၢ်ခံဘီတဘီ, ပၢ်အတၢ်နာ်လၢအတီဒီးယွၤကိးဆၢကတီၢ်, ပၢ်အတၢ်နာ်လၢအတီဒီးယွၤကိးဆၢကတီၢ်. လံာ် 1 မိၤၡ့ အဆၢဒိၣ် 22 အဆၢဖိ 2, ဒီးစံးဝဲဒၣ်, ဟံးန့ၢ်နဖိခွါ, နဖိခွါတဂၤဃီစီၤအံၤစဲးလၢနအဲၣ်အီၤ, ဒီးလဲၤဆူကီၢ်မိၤရံယၤ, ဒီးလုၢ်ထီၣ်အီၤဖဲန့ၣ် လၢတၢ်လုၢ်မ့ၣ်အူ လၢကစၢၢ်တဖျၢၣ်အလိၤ, လၢကစၢၢ်အကျါလၢယစံးဘၣ်နၤန့ၣ်တက့ၢ်. ပမ့ၢ်ကွၢ်ဖဲ လံာ် 1 မိၤၡ့ အဆၢဒိၣ် 22 အပူၤန့ၣ် ပကထံၣ်ဘၣ်တၢ်ဂ့ၢ်လၢအဘၣ်ဃးဒီး ပပၢ်စီၤအၤဘြၤဟၣ် လုၢ်ထီၣ်က့ၤအဖိခွါစီၤအံၤစဲးအဂ့ၢ်န့ၣ်လီၤ. ပၢ်တဂၤအံၤ လံာ်စီဆှံပာ်ဖျါ, ဒ်လံာ်စီဆှံပာ်ဖျါဝဲအသိး မ့ၢ်ပၢ်တဂၤလၢအဒိကနၣ်ကစၢ်ယွၤအကလုၢ်, တၢ်ဒိကနၣ်ကစၢ်ယွၤအကလုၢ်န့ၣ် တလီၤတဲာ်နီတဘျီဘၣ်. ဖဲလၢကစၢ်ယွၤမၢအလဲၤဆူ ကီၢ်တဘ့ၣ်လၢအတလဲၤဘူးဒံးဝဲ, တတုၤဘူးဒံးဝဲနီတဘျီတဘ့ၣ်အံၤအဆၢကတီၢ်ဒၣ်လဲာ်, အဝဲတဂ့ၢ်လိာ်တၢ်ဒီးယွၤဘၣ်, အၢၣ်လီၤဝဲဒၣ်ကစၢ်ယွၤအကလုၢ်, ဒီးမၤထွဲဝဲဒၣ်န့ၣ်လီၤ. လံာ် 1 မိၤၡ့အဆၢဒိၣ် 12 အဆၢဖိ 1 န့ၣ်, ပၢ်တဂၤအံၤခီဖျိလၢတၢ်နာ်ယွၤအဃိ, အဝဲဒိးန့ၢ်ဘၣ်တၢ်အၢၣ်လီၤလၢယွၤ, ဒ်သိးကကဲထီၣ်ပှၤကလုာ်ဖးဒိၣ်တကလုာ်အပၢ်န့ၣ်လီၤ. ပၢ်တဂၤအံၤ ဖဲလၢအဒိးန့ၢ်ဘၣ်တၢ်အၢၣ်လီၤအီလီၤလၢယွၤအခါန့ၣ်, အဝဲဒီးအမါနီၢ်စၤရါခံဂၤလၢာ် မ့ၢ်ပှၤအသးပှၢ်တ့ၢ်လံ, အိၣ်လၢအနံၣ် 90 အဘျၢၣ်လၢ 100 လံ. ပမ့ၢ်ကွၢ်လၢပှၤကညီမဲာ်တၢ်ထံၣ်, တၢ်မၤအသးတသ့လၢၤဘၣ်, တၢ်ကဲထီၣ်အသးတသ့လၢၤဘၣ်, ဘၣ်ဆၣ် ယွၤအတၢ်အၢၣ်လီၤလၢကဆိၣ်ဂ့ၤအဝဲသ့ၣ်အစၢၤသွဲၣ်န့ၣ် တမ့ၢ်တၢ်လၢအညီဘၣ်. ပကအၢၣ်လီၤအီၤ, ပကတူၢ်လိာ်အီၤ တမ့ၢ်တၢ်လၢအညီဘၣ်. ခီဖျိလၢတၢ်နာ်အဃိန့ၣ်လီၤ. မ့တမ့ၢ်ဘၣ်လၢတၢ်နာ်ယွၤနီၢ်နီၢ်န့ၣ်, တၢ်အၢၣ်လီၤအံၤပတူၢ်လိာ်အီၤတသ့ဘၣ်. ဘၣ်ဆၣ် ပၢ်စီၤအၤဘြၤဟၣ်အံၤ လၢတၢ်နာ်ယွၤနီၢ်နီၢ်အပူၤ တူၢ်လိာ်ယွၤတၢ်အၢၣ်လီၤအံၤ, ဒီးဒ်ယွၤမၤလိာ်အီၤအသိးမၤဝဲခဲလၢာ်လီၤ. တကးဒံးဘၣ်အမဲာ်ညါ, ပၢ်တဂၤ, ဒ်ပၢ်တဂၤအသိး ဖဲလၢအဒိးန့ၢ်ဘၣ် ဖိခွါစီၤအံၤစဲးအခါ, ဒ်ပဝဲပှၤဟီၣ်ခိၣ်ဖိအသိး လၢတၢ်ကဲထီၣ်သးတသ့လၢၤဘၣ်, လၢတၢ်မၤသးတသ့လၢၤအဆၢကတီၢ်န့ၣ်, ကစၢ်ယွၤဒုးထံၣ်လံအီၤတၢ်လီၤလးလံ, ကစၢ်ယွၤဒုးထံၣ်လံအီၤဖိခွါတဂၤလံ, အဝဲကအဲၣ်ဝဲထဲလဲၣ် ပဆိကမိၣ်သ့လီၤ. ဘၣ်ဆၣ် လၢတၢ်တဆိကမိၣ်ပာ်သးအပူၤ, ကစၢ်ယွၤမၢအလုၢ်ထီၣ်က့ၤအဖိခွါထဲတဂၤအံၤန့ၣ်လီၤ. ပၢ်တဂၤ အတၢ်တူၢ်ဘၣ်ကအိၣ်ဝဲဒၣ်ဒ်လဲၣ်, ကသူၣ်ကၢ်သးလီၤဒ်လဲၣ်, လၢအသးပူၤ ကတူၢ်ဘၣ်တၢ်ထဲလဲၣ်န့ၣ် ပထံၣ်မှံသ့ဝဲဒၣ်န့ၣ်လီၤ. ဘၣ်ဆၣ်ဒီး အဝဲဒၣ်တဂ့ၢ်လိာ်ယွၤဘၣ်. မ့မ့ၢ်ကိးထီၣ်ဝဲဒၣ်အဖိခွါဒီးလဲၤဆူတၢ်လီၢ်လၢ ကစၢ်ယွၤဒုးန့ၢ်အီၤလၢကလုၢ်ထီၣ်အဖိခွါန့ၣ်လီၤ. ဒီးပမ့ၢ်ကွၢ်ဖဲလံာ် 1 မိၤၡ့အဆၢဒိၣ် 22 အဆၢဖိ 6 13 န့ၣ်, ပကထံၣ်ဘၣ်က့ၤခီဖျိလၢပၢ်တဂၤအံၤအတၢ်နာ် အတၢ်သးတီ ဒီးယွၤအဃိ, ယွၤကတဲာ်ကတီၤက့ၤ သိဖါတဒုလၢတၢ်လုၢ်တၢ်ပာ်အဂီၢ် လၢအဖိခွါစီၤအံၤစဲးအလီၢ်န့ၣ်လီၤ. ဘၣ်သ့ၣ်သ့ၣ်ပကဆိကမိၣ်လၢပၢ်တဂၤအံၤ အတၢ်အဲၣ်ဘၣ်ဖိစှၤအဃိ, လၢတၢ်လုၢ်ထီၣ်ပာ်ထီၣ်က့ၤဖိတဂၤအံၤအဂီၢ် အသးတသူၣ်ဘၣ်. ပကဆိကမိၣ်အီၤသ့န့ၣ်လီၤ. တမ့ၢ်ဒ်န့ၣ်ဘၣ်. တၢ်တမံၤလၢ ကဘၣ်အိၣ်လၢပသးပူၤ ဒ်ပပၢ်စီၤအၤဘြၤဟၣ်အသိးန့ၣ်, ကယဲၢ်တၢ်လၢအအိၣ်ဒီးပှၤ, ပသးပနီၢ်ခိ, ပတၢ်စုလီၢ်ခီၣ်ခိၣ်, ကယဲၢ်တၢ်လၢအဘၣ်ထွဲဒီးပှၤခဲလၢာ်အံၤ, တမ့ၢ်တၢ်လၢအဘၣ်ထွဲ ဂၢၢ်ဂၢၢ်ကျၢၤကျၢၤဒီးပှၤဘၣ်. မ့မ့ၢ်တခီတၢ်သ့ၣ်တဖၣ်အံၤ ဘၣ်ထွဲလၢယွၤ, ဒီးမ့ၢ်တၢ်ဂၢၢ်တၢ်ကျၢၤခဲလၢာ်လီၤ. ပတၢ်ဘၣ်ထွဲ, တၢ်ဘၣ်ထွဲဒီးပှၤသ့ၣ်တဖၣ်န့ၣ် တမ့ၢ်တၢ်ဂၢၢ်တၢ်ကျၢၤဘၣ်. တစိာ်ဖိဒီးကဟါမၢ်အံၤ, တစိာ်ဖိဒီးကလီၤပှီၢ်အံၤ, တစိာ်ဖိဒီး ကကဲထီၣ်တၢ်အုၣ်တၢ်ကျၢၤလီၤ. မ့မ့ၢ်တၢ်ဘၣ်ထွဲဒီးယွၤန့ၣ် ကမ့ၢ်တၢ်ဂၢၢ်တၢ်ကျၢၤလီၤ. အဃိသတးဒီး တၢ်တမံၤလၢ ပပၢ်စီၤအၤဘြၤဟၣ် ဒုးသ့ၣ်နီၣ်ထီၣ်က့ၤပှၤမ့ၢ်ဝဲဒၣ် ယွၤကတဲာ်ကတီၤတၢ်လၢပဂီၢ်လီၤ. ယွၤကတဲာ်ကတီၤတၢ်လၢပဂီၢ်လီၤ. ယွၤတဒုးသးအုးပှၤဘၣ်. ယွၤတဒုးသးအုးပှၤဘၣ်. ပမ့ၢ်ဖးဖဲ လံာ် 1 မိၤၡ့အဆၢဒိၣ် 22 အဆၢဖိ 8 13 န့ၣ် ပထံၣ်ဘၣ်ဝဲဒၣ် ယွၤအိၣ်ဒီးတၢ်ကတဲာ်ကတီၤ လၢအကတီၢ်အကတီၢ်, ဒီးယွၤတဒုးသးအုးပှၤလၢအနာ်အီၤဘၣ်, ပှၤလၢအလဲၤတၢ်ဒီးအီၤဘၣ်. ဒ်ခရံာ်ဖိဟံၣ်ဖိဃီဖိအလံာ်နဲၣ်ကျဲအိၣ်ဝဲအသိးန့ၣ်, ပၢ်မ့ၢ်ပှၤလၢအဟံးစုနဲၣ်ကျဲ ဟံၣ်ဖိဃီဖိလၢတၢ်ဒိၣ်ထီၣ်လၢသူၣ်လၢသး ဒီးတၢ်စူၢ်တၢ်နာ်န့ၣ်လီၤ. ပၢ်အနီၢ်ကစၢ်ဒၣ်ဝဲလၢတၢ်နာ်ယွၤအဂီၢ် မ့ၢ်ကဒံကဒါတဂၢၢ်တကျၢၤဘၣ်ဒီး ကဟံးစုနဲၣ်ကျဲ အဟံၣ်ဖိဃီဖိကသ့ဒ်လဲၣ်. ပထံၣ်ဘၣ်ဝဲဒၣ် လၢပတၢ်အိၣ်မူပူၤ ပၢ်သ့ၣ်တဖၣ်စ့ၢ်ကီးတၢ်မၤကွၢ် ဒ်ပပၢ်စီၤအၤဘြၤဟၣ်အသိးန့ၣ် ကဟဲတုၤအိၣ်ဝဲဒၣ် ပှၤကသ့လီၤ. ကဟဲတုၤအိၣ်ပဟံၣ်ဖိဃီဖိကသ့ဝဲဒၣ်သ့သ့လီၤ. ဖဲဆၢကတီၢ်မ့ၢ်ဟဲတုၤအိၣ်ပှၤန့ၣ် ပၢ်လၢအတီခိၣ်ရိၣ်မဲပၢဆှၢဟံၣ်ဃီတဂၤအံၤ မ့ၢ်တဂၢၢ်တကျၢၤ ကဒံကဒါ မ့ၢ်အိၣ်ဒီးတၢ်ကဒံကဒါ ဆိကမိၣ်စံၣ်ညီၣ်တဲာ်တၢ်မ့ၢ်တသ့လၢၤဘၣ်ဒီး ကယဲၢ်ပှၤလၢအသန့ၤသးလၢအီၤ, ကယဲၢ်ပှၤလၢအပာ်ဂံၢ်ပာ်ဘါအီၤန့ၣ် ကလီၤပှီၢ်ကွံာ်ဝဲဒၣ် ကတုၤဆူတၢ်ဟးဂူာ်ဟးဂီၤန့ၣ်လီၤ. လၢတၢ်န့ၣ်အဃိ တၢ်စူၢ်တၢ်နာ်လၢပၢ်တဖၣ် ကြၢးမၤလိန့ၢ်တၢ်လၢ ပဝဲပၢ်စီၤအၤဘြၤဟၣ်အအိၣ်န့ၣ် မ့ၢ်ဝဲဒၣ် ယွၤအနီၢ်ကစၢ်ဒၣ်ဝဲကတဲာ်ကတီၤတၢ်လၢပဂီၢ်လီၤ. တၢ်လဲၤခီဖျိကအိၣ်ဝဲဒၣ်ဒ်လဲၣ်, တၢ်မၤကွၢ်ကအိၣ်ဝဲဒၣ်ဒ်လဲၣ်, ယွၤအိၣ်ဒီးတၢ်ကတဲာ်ကတီၤလၢပဂီၢ်လီၤ. လိၣ်ဒၣ်ထဲတမံၤ လၢပကဘၣ်ဒိကနၣ်ဒီးအိၣ်မူထွဲ အဝဲဒၣ်အတၢ်ဘၣ်အသးန့ၣ်လီၤ. အဃိသတးဒီး မ့မ့ၢ်ဒ်န့ၣ်ဒီး ယွၤကဆိၣ်ဂ့ၤပၢ်သ့ၣ်တဖၣ်, ပမ့ၢ်အိၣ်မူဒ် ကစၢ်ယွၤအတၢ်ဘၣ်အသး, ကစၢ်ယွၤကတိၤတၢ်ဒီးပှၤ, ပမ့ၢ်အိၣ်ဒီးတၢ်နာ်ဂၢၢ်ကျၢၤဒ်ပပၢ်စီၤအၤဘြၤဟၣ်အသိးန့ၣ်ဒီး, ယွၤကဆိၣ်ဂ့ၤပှၤ ဒ်ပၢ်စီၤအၤဘြၤဟၣ် ယွၤဆိၣ်ဂ့ၤတ့ၢ်အီၤအသိးန့ၣ်လီၤ. ဒီးတၢ်ဂ့ၢ်သၢဘီတဘီ ဒီးကတၢၢ်တဘီမ့ၢ်ဝဲဒၣ် ပၢ်အတၢ်ဂၢၢ်တၢ်ကျၢၤဆူကစၢ်ယွၤအအိၣ်, ပၢ်အတၢ်ဂၢၢ်တၢ်ကျၢၤဆူကစၢ်ယွၤအအိၣ်. လံာ်ယိၤၡူအဆၢဒိၣ် 24 အဆၢဖိ 15 ပာ်ဖျါဝဲဒၣ် ဃုထၢလၢမုၢ်မဆါတနံၤအံၤ ပှၤလၢသုကမၤအတၢ်န့ၣ်တက့ၢ်. မ့မ့ၢ်ယဲဒၣ်ဒီးယပှၤဟံၣ်ဖိ ပကမၤယွၤအတၢ်လီၤ. မ့မ့ၢ်ယဲဒၣ်ဒီးယပှၤဟံၣ်ဖိ ပကမၤယွၤအတၢ်လီၤ. စီၤယိၤၡူမ့ၢ်ပှၤတဂၤလၢအတီခိၣ်ရိၣ်မဲ ဒီးဆှၢဝဲဒၣ်ပှၤအံၣ်စရ့လးဖိသ့ၣ်တဖၣ် ဖဲလၢစီၤမိၤၡ့ အတၢ်တီခိၣ်ရိၣ်မဲဝံၤအလီၢ်ခံန့ၣ်လီၤ. ပမ့ၢ်ကွၢ်ဖဲလံာ်ယိၤၡူအဆၢဒိၣ် 24 အပူၤန့ၣ် ပကထံၣ်ဘၣ်ဝဲဒၣ် စီၤယိၤၡူဒီးပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်တဖၣ်မၤနၢၤဝဲဒၣ်ကီၢ်ကနၤဟၣ်ဝံၤအလီၢ်ခံ နီၤဖးဝဲဒၣ်ပှၤအံၣ်စရ့လးဖိအဒူၣ်တဖၣ် ဒ်အတၢ်န့ၢ်သါအိၣ်ဝဲဒၣ်အသိး, အတၢ်သိးဝံၤအလီၢ်ခံန့ၣ် တဲဝဲဒၣ်ပှၤအံၣ်စရ့လးဖိတဖၣ် ဒ်သိးကဃုထၢဝဲဒၣ် ကစၢ်လၢအဝဲသ့ၣ် ကဘူၣ်ထီၣ်ဘါထီၣ်ဝဲ, ကဃုထၢဝဲဒၣ်ဒ်အတၢ်ဘၣ်အသးလၢအနီၢ်ကစၢ်ဒၣ်ဝဲန့ၣ်လီၤ. မ့ၢ်အဂ့ၢ်ဒ်လဲၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ်လၢကစၢ်ယွၤဆှၢခီဖျိတ့ၢ်အီၤတကတီၢ်ဘၣ်တကတီၢ်အဆၢကတီၢ်န့ၣ် ထီဘိတဘိယူၢ်ဃီန့ၣ် အဝဲသ့ၣ်တဖၣ်ပာ်တ့ၢ်ကွံာ်ယွၤ, ထီဒါယွၤ, မၤတၢ်ဒဲးဘးလၢကစၢ်ယွၤအမဲာ်ညါအဘျီဘျီန့ၣ်လီၤ. အဃိသတးဒီး စီၤယိၤၡူဟ့ၣ်ဝဲဒၣ်တၢ်ခွဲးတၢ်ယာ်လၢပှၤအံၣ်စရ့လးဖိသ့ၣ်တဖၣ် ကဃုထၢဒၣ်ဝဲ ယွၤ လၢအဝဲသ့ၣ်တဖၣ်ကဘူၣ်ဝဲဘါဝဲန့ၣ်လီၤ. အဝဲစံးဝဲဒၣ်တၢ်ကတိၤဘီ, ဘၣ်ဆၣ်ဒီးအနီၢ်ကစၢ်ဒၣ်ဝဲလၢတၢ်ဂၢၢ်တၢ်ကျၢၤလၢယွၤပူၤစံးဝဲ, မ့မ့ၢ်ယၤဒီးယပှၤဟံၣ်ဖိ ပကမၤယွၤတၢ်လီၤ. မ့မ့ၢ်ယၤဒီးယပှၤဟံၣ်ဖိ ပကမၤယွၤတၢ်လီၤ. ပထံၣ်ဘၣ်ဝဲဒၣ်လၢပၢ် စီၤယိၤၡူအတၢ်ဂၢၢ်တၢ်ကျၢၤတမံၤ ပာ်ဖျါထီၣ်ဝဲဒၣ် တၢ်ထံၣ်တၢ်မ့ၢ်တၢ်တီနီၢ်နီၢ်လၢ ယွၤအပူၤ, ထံၣ်ဝဲဒၣ်ယွၤဒ်အမ့ၢ်ဝဲဒၣ်တၢ်မ့ၢ်တၢ်တီ တၢ်ဃူတၢ်ဖိး လၢတၢ်သးတဖျၢၣ်ဃီ, လၢဟံၣ်ဖိဃီဖိတၢ်သးတဖျၢၣ်ဃီ အဝဲသ့ၣ်တဖၣ်ပာ်လီၤအသး လၢကမၤယွၤအတၢ်န့ၣ်လီၤ. ပဝဲပှၤကညီတဂၤဒီးတဂၤ ဟံၣ်တဒူၣ်ဒီးတဒူၣ် ပတၢ်ပာ်သး ပတၢ်ထံၣ် ပတၢ်ဆိကမိၣ်သ့ၣ်တဖၣ်တဒ်သိးလိာ်သးဘၣ်. ပတၢ်ပာ်လုၢ်ပာ်ပှ့ၤ တဒ်သိးလိာ်သးဘၣ်. ဒ်သိးတၢ်တဒ်သိးလိာ်သးသ့ၣ်တဖၣ်အံၤ ပပာ်ဖှိၣ်အီၤကသ့အဂီၢ်, ဒ်သိးတၢ်ထံၣ်တလီၤပလိာ်သးသ့ၣ်တဖၣ်အံၤ ပမၤသကိးတၢ်ကသ့အဂီၢ်န့ၣ် လိၣ်ဝဲဒၣ်န့ၣ်လီၤ. ဒ်သိးတၢ်သ့ၣ်တဖၣ်အံၤ ပသူၣ်ထီၣ်အီၤကသ့န့ၣ် ကျဲအိၣ်ဝဲဒၣ်ခံဘိ လၢပကမၤအီၤန့ၣ်လီၤ. ကျဲတၢတဘိန့ၣ်မ့ၢ်ဝဲဒၣ် တၢ်စိတၢ်ကမီၤန့ၣ်လီၤ. ဒီးကျဲခံဘိတဘိန့ၣ် မ့ၢ်ဝဲဒၣ် တၢ်အဲၣ်တၢ်ကွံန့ၣ်လီၤ. ပမ့ၢ်ကွၢ်ဝဲဒၣ်သုးခိၣ်တဂၤ, ခီဖျိလၢတၢ်စိတၢ်ကမီၤအဃိ, ခီဖျိလၢအိၣ်ဒီးတၢ်စိတၢ်ကမီၤအဃိ, အဝဲဒုးလီၤပလိာ်အသုးမုၢ်သံၣ်ဘိသ့ၣ်တဖၣ် လၢတၢ်ဂ့ၢ်တမံၤအဂီၢ်သ့ဝဲလီၤ. တၢ်ဂ့ၢ်လၢအဝဲဘၣ်အသးတခါန့ၣ် အပျဲၢ်သ့ၣ်တဖၣ်ဘၣ်အသးမ့ၢ်ဂ့ၤ တဘၣ်အသးမ့ၢ်ဂ့ၤ ခီဖျိလၢအအိၣ်ဒီးတၢ်စိတၢ်ကမီၤအဃိသတးဒီး အဝဲဒုးကဲထီၣ်ဝဲဒၣ် တၢ်ဃူတၢ်ဖိး တၢ်သးလီၤပလိာ်သးသ့ဝဲဒၣ်လီၤ. ဘၣ်ဆၣ်တၢ်ဂ့ၢ်တမံၤအံၤ တမ့ၢ်တၢ်လီၤထူလီၤယိာ်ဘၣ်. မ့မ့ၢ်ခီဖျိတၢ်လၢတၢ်ပျံၤအီၤအဃိ, ခီဖျိလၢအအိၣ်ဒီးတၢ်စိတၢ်ကမီၤဒီး ပျဲၢ်ဖိသ့ၣ်တဖၣ်ပျံၤအီၤအဃိ, ဘၣ်တၢ်လူၤပိာ်ထွဲအခံန့ၣ်လီၤ. ဒီးတၢ်သးလီၤပလိာ်တခါညါအံၤဒၣ်လဲာ် ဟဲခီဖျိသးလၢတၢ်စိတၢ်ကမီၤအဃိသတးဒီး တမ့ၢ်တၢ်လီၤထူလီၤယိာ်ဘၣ်, ကမ့ၢ်တၢ်တစိတလီၤလီၤ. ဘၣ်ဆၣ် မ့ၢ်လၢတၢ်အဲၣ်တၢ်ကွံတအိၣ်ဘၣ်လၢတၢ်ဂ့ၢ်တမံၤအံၤအဃိန့ၣ်, ဒီးလၢခံ တၢ်လီၤပလိာ်တဖၣ် လီၤဆီလိာ်အသးသ့ဝဲဒၣ်, တၢ်လီၤပလိာ်သးတဖၣ်န့ၣ် ကဲထီၣ်က့ၤတၢ်လီၤမုၢ်လီၤဖးသ့ဝဲဒၣ်န့ၣ်လီၤ. ဘၣ်ဆၣ် မ့မ့ၢ်လၢတၢ်အဲၣ်တၢ်ကွံအပူၤအဃိန့ၣ်, ဒီးတၢ်လီၤဆီလိာ်သးအါမံၤတဖၣ်, တၢ်လၢအလီၤဆီလိာ်သးအါမံၤတဖၣ်န့ၣ် ကဲထီၣ်ဒၣ်တၢ်တနံၤဃီသ့ဝဲန့ၣ်လီၤ. ခီဖျိလၢတၢ်အဲၣ်တၢ်ကွံအဃိန့ၣ်လီၤ. လၢကစၢ်ယွၤကလုၢ်ကထါတၢ်မ့ၢ်တၢ်တီပူၤပာ်ဖျါထီၣ်ဝဲဒၣ် တၢ်အဲၣ်တၢ်ကွံမ့ၢ်တၢ်လၢအဟဲလၢယွၤလီၤ. ယွၤလၢပဘါအီၤတဂၤအံၤမ့ၢ်တၢ်အဲၣ်တၢ်ကွံလီၤ. ယွၤမ့ၢ်ဝဲတၢ်အဲၣ်တၢ်ကွံလီၤ. တကဒံကဒါဝဲဘၣ်. 1 ယိၤဟၣ်အဆၢဒိၣ် 4 အဆၢဖိ 7 ဃိး မ့ၢ်ဖးဒီးပကထံၣ်ဘၣ်ဝဲဒၣ်န့ၣ်လီၤ. စီၤယိၤၡူနီၢ်ကစၢ်ဒၣ်ဝဲဒ်အမ့ၢ်ဝဲဒၣ် ဟံၣ်ခိၣ်တဂၤအသိး အိၣ်ဒီးတၢ်စိတၢ်ကမီၤလၢ အဟံၣ်ဖိဃီဖိအဖီခိၣ်လီၤ. အဝဲဟ့ၣ်လီၤအကလုၢ်လၢအဟံၣ်ဖိဃီဖိခဲလၢာ် ကဘၣ်ဘါထဲယွၤတဂၤဧိၤန့ၣ်သ့ဝဲဒၣ်လီၤ. ဘၣ်ဆၣ်စီၤယိၤၡူနီၢ်ကစၢ်ဒၣ်ဝဲ မ့ၢ်မၤဝဲ လၢတၢ်စိတၢ်ကမီၤ, တၢ်စိတၢ်ကမီၤဒီးတၢ်အဲၣ်တၢ်ကွံမ့ၢ်တပာ်န့ၣ် တၢ်တခါညါအံၤ တမ့ၢ်တၢ်မုာ်တၢ်ကျၢၤဘၣ်. ကအိၣ်ထီၣ်အသးတတီၤဖိ ဒီးကလီၤမုၢ်လီၤပှီၢ်ဝဲဒၣ်န့ၣ်လီၤ. တၢ်စိတၢ်ကမီၤ ပဒုးအိၣ်ထီၣ်ဝဲဒၣ်တၢ်, ပသူၣ်ထီၣ်ဝဲဒၣ် တၢ်ဘၣ်သး, တၢ်သးလီၤပလိာ်တၢ်သ့ဝဲဒၣ် ဘၣ်ဆၣ်ကမ့ၢ်ဒၣ်တၢ်တစိၤတလီၢ်လီၤ. ဒီးလၢတၢ်ဒုးအိၣ်ထီၣ်ဟံၣ်ဖိဃီဖိဝဲန့ၣ် အဝဲကအုၣ်အသးလၢပှၤဂီၢ်မုၢ်အကျါ အုၣ်အသးတသ့ဘၣ်န့ၣ်လီၤ. ဘၣ်ဆၣ် စီၤယိၤၡူအုၣ်အသးဒူဒူလၢ အပှၤဟံၣ်ဖိအဂီၢ်, လၢအဝဲဒၣ်ဒီးအပှၤဟံၣ်ဖိ ကမၤယွၤအတၢ်အဂီၢ်န့ၣ်, တၢ်အံၤပာ်ဖျါထီၣ်ဝဲဒၣ် စီၤယိၤၡူတၢ်အဲၣ်တၢ်ကွံ, ဒီးတၢ်စိတၢ်ကမီၤအံၤ မၤဃူမၤဖိးပာ်စၢၤဝဲဒၣ် အဝဲအဟံၣ်ဖိဃီဖိအဃိန့ၣ်လီၤ. ဆၢကတီၢ်မုၢ်မဆါတနံၤညါအံၤ လၢပှၤကညီအဘျုးအဖှိၣ်အပူၤ အါဒၣ်တက့ၢ် ပကထံၣ်ဘၣ် လၢဟံၣ်ဖိဃီဖိတဖၣ် ဘၣ်တၢ်တီခိၣ်ရိၣ်မဲလၢပၢ်, ဒီးပၢ်အိၣ်ဒီးတၢ်စိတၢ်ကမီၤလၢကသုးကျဲၤဝဲဒၣ် ဟံၣ်ဖိဃီဖိ အတၢ်ဒိၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဘၣ်ဆၣ်ပၢ်သ့ၣ်တဖၣ်အံၤ မ့ၢ်သူထဲတၢ်စိတၢ်ကမီၤ လၢတအိၣ်ဒီးတၢ်အဲၣ်တၢ်ကွံဘၣ်ဒီး ဟံၣ်ဃီအပူၤ တၢ်ဃူတၢ်ဖိးဒီးတၢ်လဲၤထီၣ်လဲၤထီ အိၣ်ဝဲတသ့ဒ့တက့ၢ်ဘၣ်လီၤ. တၢ်အဲၣ်တၢ်ကွံသ့ၣ်တဖၣ်အံၤ မ့ၢ်သူတၢ်စိတၢ်ကမီၤတၢ်အဲၣ်တၢ်ကွံမ့ၢ်တပာ်ဒီး တၢ်လၢအသူၣ်ထီၣ်ဝဲန့ၣ် ကမ့ၢ်ဒၣ်တၢ်တစိၤဖိလီၤ. အဃိသတးဒီး လၢတၢ်န့ၣ်အဃိ တၢ်အဲၣ်တၢ်ကွံ လၢအမ့ၢ်ယွၤအံၤ မ့ၢ်တၢ်အသဟီၣ်တမံၤလၢပၢ် တၢ်လၢအပၢဆှၢမၤဃူမၤဖိးတၢ်သ့ၣ်တဖၣ်အဂီၢ်န့ၣ်လီၤ. ယွၤမ့ၢ်ဝဲတၢ်အဲၣ်တၢ်ကွံလီၤ. ပဝဲသ့ၣ်တဖၣ်လၢမုၢ်မဆါတနံၤညါအံၤ လၢပသးပူၤ ပကပာ်ဖျါထီၣ်တၢ်အဲၣ်တၢ်ကွံ, ပကသူၣ်ထီၣ်က့ၤတၢ်လၢတၢ်အဲၣ်တၢ်ကွံန့ၣ် မ့ၢ်တၢ်ဟ့ၣ်ဂံၢ်တဘါလၢပှၤတဘီန့ၣ်လီၤ. ဒီးတၢ်ကတိၤလၢခံဘိတစဲးန့ၣ် ပထံၣ်ဘၣ်ဒၣ်လၢပၢ်သ့ၣ်တဖၣ်အံၤန့ၣ် လၢတၢ်ကိၢ်ကျါမ့ၢ်ဂ့ၤ, လၢတၢ်စူၤကျါမ့ၢ်ဂ့ၤ, ကပၢၤကနိသ့ၣ်တဖၣ်ဘၣ်လီၤဝဲဒၣ်, စးထီၣ်လၢအခိၣ်ပၢၢ်လၢအခီၣ်, ဘၣ်ဆၣ်တၢ်လီၤဘှံးလီၤတီၤ မ့ၢ်အိၣ်ဝဲထဲလဲၣ်ဘၣ်ဆၣ် ပၢ်အဂံၢ်အဘါလၢကကျဲးစၢးတၢ်လၢဟံၣ်ဖိဃီဖိအဂီၢ်န့ၣ် တစှၤလီၤဝဲနီတဘျီဘၣ်. တုၤဒၣ်လဲာ် နီၢ်ခိမ့ၢ်မၤတကဲဘၣ်ဆၣ် နီၢ်သးအသဟီၣ်လၢ ကကျဲးစၢးတၢ်လၢဟံၣ်ဖိဃီဖိအဂီၢ် တဆံးလီၤစှၤလီၤဝဲဘၣ်န့ၣ်လီၤ. ပကထံၣ်ဘၣ်ဝဲဒၣ်တၢ်ဃဲၤဖိတယုၢ် စံးဝဲဒၣ် သးစၢ်ပိာ်ခွါအိၣ်ဝဲဒၣ်တဂၤ ဒီး အဝဲမၤသကိးတၢ်ဒီးအပၢ်လၢစံာ်ပျီပူၤန့ၣ်လီၤ. မ့ၢ်လၢ သးစၢ်ပိာ်ခွါတဂၤအံၤ မ့ၢ်ဒၣ်ပှၤမၤလိတၢ်ဖိ ပှၤထီၣ်ကၠိ, ဒီး တမၤဘၣ်တၢ်မၤလၢ လီၤဘှံးလီၤတီၤဘၣ်, တၢ်လီၤဘှံးလီၤတီၤ ဒိၣ်ဒိၣ်မုၢ်မုၢ်နီတစုဘၣ်. ဖဲလၢအဝဲလဲၤပိာ်အပၢ်အခံ, ဒီးအပၢ်မၢအီၤလၢကမၤတၢ်လၢစံာ်ပျီပူၤအဆၢကတီၢ်န့ၣ် အဝဲတူၢ်ဝဲဒၣ် တၢ်လီၤဘှံးလီၤတီၤသ့ၣ်တဖၣ်တန့ၢ်ဘၣ်. လၢတၢ်န့ၣ်အဃိ အဝဲကွၢ်ထီၣ်ဝဲဒၣ်အပၢ်အမဲာ်, ဒီးစံးဝဲဒၣ် လၢတၢ်သူၣ်ဒိၣ်သးဖျိးအပူၤ, ပၢ်ဧၢ, နတၢ်မၤတဖၣ်အံၤလီၤဘှံးလီၤတီၤဒိၣ်မးန့ၣ်လီၤ. နဆှၢယၤလၢကၠိ, နဆှၢယၤလၢတၢ်ကူၣ်ဘၣ်ကူၣ်သ့, ဒ်သိးယကမၤလိတၢ်, မ့ၢ်ဝံၤန့ၣ် နအဲၣ်ဒိးလၢ ယကဟဲက့ၤမၤတၢ်ကိၢ်ကိၢ်ဂီၤဂီၤဒ်အံၤဧါ. အဝဲအ့ၣ်လိာ်အပၢ်, ကဒူးကဒ့ၣ်တၢ်လၢအပၢ်အဂီၢ်, အပၢ်ကွၢ်ထီၣ်အဖိအမဲာ် တတဲဝဲဒၣ်နီတမံၤဘၣ်. တဲဝဲဒၣ် ဖိခွါဧၢ, က့ၤအိၣ်ဘှံးလၢဒဲပူၤတက့ၢ်. ဒီးဖိခွါတဂၤအံၤပာ်တ့ၢ်ဝဲဒၣ်တၢ်ဖံးတၢ်မၤ, ဒီးက့ၤထီၣ်ဝဲဒၣ်လၢဒဲလီၤ. ဖဲလၢဖိခွါတဂၤအံၤက့ၤထီၣ်ဝဲဒၣ်လၢဒဲ, ဒီးကွၢ် တၢ်ဆူအပၢ်အအိၣ်, အပၢ်ဘၣ်မၤတၢ်, ကပၢၤကနံသ့ၣ်တဖၣ်လီၤ, လီၤဘှံးလီၤတီၤဝဲအဆၢကတီၢ်န့ၣ်, အဝဲထံၣ်သ့ၣ်ညါလီၤက့ၤအသး, ထံၣ်သ့ၣ်ညါလီၤက့ၤအပၢ်အတၢ်သူၣ်အိၣ်သးအိၣ်ဒီး ဟဲက့ၤဆူအပၢ်အအိၣ်, ဒီးစံးဝဲဒၣ် ပၢ်ဧၢ, ယထံၣ်န့ၢ်လံ တၢ်လုၢ်ဒိၣ်ပှ့ၤဒိၣ်, တၢ်လုၢ်ဒိၣ်ပှ့ၤဒိၣ်တမံၤလၢ တၢ်လုၢ်ဒိၣ်ပှ့ၤဒိၣ်တဖၣ်အကျါလံ. ယထံၣ်န့ၢ်လံတၢ်လုၢ်ဒိၣ်ပှ့ၤဒိၣ်တမံၤလၢ တၢ်လုၢ်ဒိၣ်ပှ့ၤဒိၣ်အကျါလံန့ၣ်လီၤ. အဃိသတးဒီး တၢ်ဂ့ၢ်တနံၤညါအံၤစံးဘၣ်ပှၤ, ပၢ် မ့ၢ်တၢ်တမံၤလၢတၢ်လုၢ်ဒိၣ်ပှ့ၤဒိၣ်အကျါန့ၣ်လီၤ. မ်ပကမ့ၢ်ပှၤသ့ၣ်တဖၣ်လၢ ထံၣ်န့ၢ်တၢ်လုၢ်ဒိၣ်ပှ့ၤဒိၣ်လၢပပၢ်အအိၣ်ကိးဒံနီၢ်ဂၤဒဲးန့ၣ် မ့ၢ်တၢ်ဟ့ၣ်ဂံၢ်ဘါတဆံးန့ၣ်တက့ၢ်လီၤ. မ်ယွၤဆိၣ်ဂ့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး မူဝဲလီၤထူလီၤယိာ်တ့ၢ်တၢ်လၢယွၤပကစၢ်လၢမူခိၣ်ဧၢ, ပစံးဘျုးဘၣ်က့ၤကစၢ်ဒိၣ်နီၢ်မး, လၢကစၢ်တၢ်အဲၣ်ကစၢ်တၢ်ဆိၣ်ဂ့ၤကစၢ်တၢ်နဲၣ်ပှၤကျဲအဃိသတးန့ၣ်ဒီး, ပတတုၤဆူတၢ်ဟးဂူာ်ဟးဂီၤဘၣ်အမဲာ်ညါ, ပအိၣ်မူဘၣ်ဒ်လၢပှၤမူသ့ၣ်တဖၣ်အကျါအဃိသတးန့ၣ်ဒီး ပစံးဘျုးဘၣ်ကစၢ်ဒိၣ်နီၢ်မးန့ၣ်လီၤ. မ်ယွၤအမံၤဘၣ်တၢ်စံးထီၣ်ပတြၢၤဒီးဘၣ်တၢ်မၤလၤကပီၤအီၤစိၤစိၤဃၣ်ဃၣ်န့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးဘၣ်နၤလၢတၢ်ခဲလၢာ်အဖီခိၣ် ဒီးဆူညါပကဘၣ်လဲၤဒ်ပကဘၣ်မၤဒ်ပကဘၣ်အိၣ်မူဒ်ဆူညါအဂီၢ် အိၣ်ဒီးတၢ်သကွံာ်ကညး တၢ်ဃ့ထီၣ်တၢ်ဆူကစၢ်အအိၣ်, တချုးလၢပဃ့ထီၣ်ဒံးနၤဘၣ်ဒီး, ကွၢ်ကပာ်ကွံာ်ပတၢ်ဂံၢ်စၢ်ဘါစၢ် ပတၢ်လီၤတူာ်လီၤကာ် ပတၢ်တလၢတပှဲၤသ့ၣ်တဖၣ်ခဲလၢာ်ခဲဆ့, ဒီးတူၢ်လိာ်ဒိကနၣ်ဘၣ်ပတၢ်ကိးထီၣ်ယၢၤထီၣ်နၤလၢဆၢကတီၢ်နီၢ်နၣ်ရံၣ်ခဲအံၤန့ၣ်တက့ၢ်. ကစၢ်သးဘိယွၤဧၢ, နမ့ၢ်ကစၢ်လၢအအဲၣ်ပှၤ, နမ့ၢ်ကစၢ်လၢဆိၣ်ဂ့ၤပှၤလီၤ. ဒ်န့ၣ်အသိး နမ့ၢ်ကစၢ်လၢနဲၣ်လိပှၤကျဲတဂၤလၢပလီၢ်ကျဲပသနၢၣ်ဒၣ်ဝဲန့ၣ်လီၤ. ဒ်နဆှၢတ့ၢ်လံပှၤသ့ၣ်နီၣ်ဆူညါစ့ၢ်ကီး ပလိၣ်ဘၣ်ကစၢ်တၢ်ဆှၢ, လိၣ်ဘၣ်ကစၢ်တၢ်အံးထွဲကွၢ်ထွဲ, လိၣ်ဘၣ်ကစၢ်တၢ်နဲၣ်ကျဲသ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, လၢကတီၢ်နီၢ်နၣ်ရံၣ်အံၤ ပအဲၣ်ဒိးဃ့ထီၣ်တၢ်ဆူ ပှၤကညီဘျၢထံ ခွ့ၡၢၣ် ပှၤလၢမၤသကိးတၢ်ခိၣ်နၢ်သ့ၣ်တဖၣ်ကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. နကဆိၣ်ဂ့ၤဘၣ်ခိၣ်နၢ်သ့ၣ်တဖၣ်လၢမၤသကိးတၢ်လၢပှၤကညီဘျၢထံခွ့ၡၢၣ်အပူၤ ခိၣ်နၢ်တဂၤဘၣ်တဂၤ စးထီၣ်လၢအဒိၣ်တုၤလီၤလၢအဆံး ခဲလၢာ်ခဲဆ့ ပဆၢဂ့ၤဆၢဝါဃ့ဘါထုကဖၣ်လၢမုၢ်တနံၤညါအံၤ ကပှဲၤဒၣ်ဝဲတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကပှဲၤဒၣ်ဝဲတၢ်ကူၣ်သ့တၢ်သ့ၣ်ညါနၢ်ပၢၢ် ခီဖျိသးလၢကစၢ်လၢအဝဲသ့ၣ်တၢ်ဖံးတၢ်မၤအပူၤ ကဘၣ်ဖံးဝဲဘၣ်မၤဝဲ ဒီးကဘၣ်ကူၣ်ထီၣ်ဖးလီၤဝဲ ခဲလၢာ်ခဲဆ့န့ၣ် ကမ့ၢ်တၢ်ဟဲခီဖျိသးလၢကစၢ် ဒီးတၢ်ကဲထီၣ်လိၣ်ထီၣ်သ့ၣ်တဖၣ်ကလၢပှဲၤဒၣ်ဝဲ ဒ်န့ၣ်အသိး ကကဲထီၣ်ဒၣ်ဝဲတၢ်ဆိၣ်ဂ့ၤ, ကကဲထီၣ်ဒၣ်ဝဲတၢ်လၤတၢ်ကပီၤ လၢပှၤအါဂၤအဂီၢ်ကသ့အဂီၢ်န့ၣ် ကစၢ်သးဘိယွၤဧၢ, မၤစၢၤလၢ်ဘၣ်စ့ၢ်ကီး ခိၣ်နၢ်သ့ၣ်တဖၣ်တဂၤဒီးကိးဒံနီၢ်ဂၤလၢအတၢ်ဖံးသကိးမၤသကိးတၢ်အပူၤ ကပှဲၤဒီး တၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သးတဂၤဒီးတဂၤကဒဲကဒဲအပူၤကသ့အဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, သ့ၣ်နီၣ်ဆၢဂ့ၤဆၢဝါဃ့ဘါထုကဖၣ်စ့ၢ်ကီး ပှၤကညီဘျၢထံခွ့ၡၢၣ်အပူၤ အိၣ်ဒီးကီၢ်ဘ့ၣ် 20, လၢကီၢ်ဘ့ၣ် 20 ပူၤအိၣ်စ့ၢ်ကီးဒီး ပှၤလၢဖံးသကိးမၤသကိးတၢ် ကီၢ်ခိၣ်ကီၢ်နၢ်သ့ၣ်တဖၣ်, ဒ်န့ၣ်အသိးလၢကီၢ်ဘ့ၣ် 20 ပူၤအိၣ်စ့ၢ်ကီးဒီးတၢ်အိၣ်ဖှိၣ်သ့ၣ်တဖၣ်, တၢ်အိၣ်ဖှိၣ်အပူၤအိၣ်ဒီးသရၣ်သမါသ့ၣ်တဖၣ် ပဆၢဂ့ၤဆၢဝါဃ့ဘါထုကဖၣ်စ့ၢ်ကီးပှၤသ့ၣ်တဖၣ်ခဲလၢာ်ခဲဆ့အဂီၢ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, လၢအဝဲသ့ၣ်တၢ်ကူၣ်ထီၣ်ဖးလီၤတၢ်ဖံးတၢ်မၤလဲၤက့ၤခဲလၢာ်ခဲဆ့ ကမ့ၢ်ဒၣ်ဝဲယွၤအတၢ်ဆိၣ်ဂ့ၤ ယွၤအတၢ်နဲၣ်ကျဲ ကမၤန့ၢ်အီၤကဲပူၤဒုၣ်ပူၤဒၢတၢ်ကူၣ်ထီၣ်ဖးလီၤခဲလၢာ်ခဲဆ့အံၤ, ကဟဲခီဖျိသးလၢဒၣ်ဝဲလၢကစၢ် ဒီးကကဲထီၣ်ဒၣ်ဝဲတၢ်ဂံၢ်တၢ်ဘါလၢ တၢ်အိၣ်ဖှိၣ် ကကဲထီၣ်ဒၣ်ဝဲတၢ်ဂံၢ်တၢ်ဘါလၢကီၢ် ဒ်န့ၣ်ဒီးကကဲထီၣ်ဒၣ်ဝဲလၢ တၢ်ဂံၢ်တၢ်ဘါလၢခွ့ၡၢၣ်အဂီၢ်ကသ့န့ၣ် ကစၢ်သးဘိယွၤဧၢ, မၤစၢၤဘၣ်စ့ၢ်ကီးန့ၣ်တက့ၢ်. လီၤဆီဒၣ်တၢ် နွံတနံၤညါအံၤဒ်မ့ၢ်ပၢ်မုၢ်နံၤအသိးန့ၣ်ဒီး ကစၢ်သးဘိယွၤဧၢ, ပဆၢဂ့ၤဆၢဝါဃ့ဘါထုကဖၣ်စ့ၢ်ကီး လၢပှၤကညီဘျၢထံခွ့ၡၢၣ်အပူၤ ပၢ်သ့ၣ်တဖၣ် ကိးဒံနီၢ်ဂၤဒဲးအဂီၢ် ပသ့ၣ်နီၣ်ဆၢဂ့ၤဆၢဝါဃ့ဘါထုကဖၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, လၢ ပၢ်သ့ၣ်တဖၣ်အဂီၢ် ကစၢ်သးဘိယွၤဧၢ, အဝဲသ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢ အကဲခိၣ်ကဲနၢ်, ဒီးအဝဲသ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢ ကဲဟံၣ်ခိၣ်ဃီခိၣ်, ဒီးကစၢ်သးဘိယွၤဧၢ, ကးဒံးဘၣ် မ့ၢ်ပှၤသ့ၣ်တဖၣ်လၢ အလုၢ်အီၣ်လုၢ်အီဟံၣ်ဖိဃီဖိသ့ၣ်တဖၣ်လၢတၢ်ဖံးအီၣ်မၤအီၣ်အပူၤစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ပၢ်သ့ၣ်တဖၣ်ကအိၣ်ဝဲဒၣ်ကလုာ်ကလုာ်လၢ ဟီၣ်ခိၣ်ချၢအံၤစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ပၢ်သ့ၣ်တဖၣ်တဂၤဒီးတဂၤလၢတၢ်တဒ်သိးလိာ်သးအပူၤဒၣ်လဲာ်န့ၣ် ကစၢ်သးဘိယွၤဧၢ, ဒုးနၢ်ပၢၢ်အါထီၣ်ဘၣ်, ဒုးသ့ၣ်ညါအါထီၣ်ဘၣ်နတၢ်ဆိၣ်ဂ့ၤ နတၢ်နဲၣ်ကျဲ နတၢ်ဘၣ်သးသ့ၣ်တဖၣ်လၢအဝဲသ့ၣ်အပူၤ, တနီၤလၢ ကမ့ၢ်ဒၣ်ဝဲလၢ တနီၤန့ၣ်ကမ့ၢ်ဝဲလၢ နတၢ်ဘၣ်သးနတၢ်နဲၣ်ကျဲအပူၤ, တနီၤစ့ၢ်ကီး ကမ့ၢ်ဝဲလၢကျဲလၢအတဘၣ်အကျဲကအိၣ်ဝဲစ့ၢ်ကီးန့ၣ်လီၤ. အဃိသတးန့ၣ်ဒီးကစၢ်သးဝံၣ်ဧၢ, ဆၢဂ့ၤဆၢဝါဃ့ဘါထုကဖၣ်စ့ၢ်လၢပၢ်သ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး လၢအဝဲသ့ၣ်အတၢ်အိၣ်မူပူၤ ကပှဲၤဒီးတၢ်အဲၣ်ယွၤပျံၤယွၤ, တၢ်ပာ်ဒိၣ်ယွၤ, ဒ်န့ၣ်အသိးကမ့ၢ်ပၢ်သ့ၣ်တဖၣ်လၢကဲဒိဂ့ၤတဲာ်ဘၣ်လၢဟံၣ်ပူၤဃီပူၤ, ဒီးကကဲထီၣ်ဒံး ပၢ်သ့ၣ်တဖၣ်လၢ နဲၣ်ဟံၣ်ဖိဃီဖိလၢထူကျဲယွၤကျဲ, ဒီးတကးဒံးဘၣ်ကမ့ၢ်ပၢ်သ့ၣ်တဖၣ်လၢဟ့ၣ်ဂံၢ်ဟ့ၣ်ဘါတၢ်သးခုကစီၣ်လဲၤတၢ်ဒီးယွၤ ကသ့အဂီၢ်န့ၣ် ကစၢ်သးဝံၣ်ဧၢ, ဟံးစုနဲၣ်ကျဲဘၣ်အဝဲသ့ၣ် ဒုးသ့ၣ်ညါနၢ်ပၢၢ်ဘၣ်အဝဲသ့ၣ်အတၢ်အိၣ်မူ, ပၢ်သ့ၣ်တဖၣ်တဂၤကိးဒံနီၢ်ဂၤဒဲးအတၢ်အိၣ်မူ, ဒ်န့ၣ်အသိး ကမ့ၢ်ပၢ်သ့ၣ်တဖၣ်လၢဃ့တၢ်လၢဟံၣ်ဖိဃီဖိအဂီၢ် လၢယွၤအအိၣ် ကသ့အဂီၢ်န့ၣ် ကစၢ်သးဝံၣ်ဧၢ, မၤစၢၤဘၣ်စ့ၢ်ကီးန့ၣ်တက့ၢ်. မ့ၢ်ဂ့ၢ်ဒ်လဲၣ် ပၢ်တနီၤကအိၣ်ဒီးတၢ်လီၤတူာ်လီၤကာ်လၢတၢ်ဃ့တၢ်လၢဖိအဂီၢ် တၢ်နဲၣ်ကျဲလၢထူကျဲယွၤကျဲကလီၤတူာ်လီၤကာ်လီၤ. အဃိသတးန့ၣ်ဒီးကစၢ်သးဝံၣ်ဧၢ ပလိၣ်ဘၣ်ကစၢ်ကဆိၣ်ဂ့ၤဘၣ်က့ၤပှၤသ့ၣ်တဖၣ်ကိးဒံနီၢ်ဂၤဒဲး လၢအလီၢ်ကျဲသနၢ်ဝဲ, ကမ့ၢ်ပၢ်သ့ၣ်တဖၣ်လၢ အိၣ်မူကဲဘျုးလၢယွၤ, ကမ့ၢ်ပၢ်သ့ၣ်တဖၣ်လၢအိၣ်မူနဲၣ်လိ ဒီးဖိဟံၣ်ဒူၣ်ဃီထၢသ့ၣ်တဖၣ် လၢထူကျဲယွၤကျဲ အဘၣ်ကသ့အဂီၢ်န့ၣ် ကစၢ်သးဝံၣ်ဧၢ, မၤစၢၤဘၣ်စ့ၢ်ကီးန့ၣ်တက့ၢ်. လီၤဆီဒၣ်တၢ်ကစၢ်သးဝံၣ်ဧၢ, ဒ် ဟံၣ်ပူၤဃီပူၤ ပၢ်သ့ၣ်တဖၣ်မ့ၢ်ကဲခိၣ်ကဲနၢ်, ဒီးကဲဟံၣ်ခိၣ်ဃီခိၣ်အသိးန့ၣ် လၢတၢ်အိၣ်ဖှိၣ်ပူၤစ့ၢ်ကီး ပၢ်သ့ၣ်တဖၣ်ကမ့ၢ်ဝဲခိၣ်နၢ်, ဒ်န့ၣ်အသိးလၢ တၢ်သးခုကစီၣ်တၢ်ဖံးတၢ်မၤအပူၤဒၣ်လဲာ် ပၢ်ကအိၣ်စ့ၢ်ကီးဒီး ကမ့ၢ်စ့ၢ်ကီး ကဲခိၣ်ကဲနၢ်, အဃိသတးန့ၣ်ဒီးကစၢ်သးဝံၣ်ဧၢ, ပၢ်သ့ၣ်တဖၣ်လၢတၢ်သးခုကစီၣ်တၢ်ဖံးတၢ်မၤအပူၤမ့ၢ်ဂ့ၤ, လၢတၢ်အိၣ်ဖှိၣ်တၢ်ဖံးတၢ်မၤအပူၤမ့ၢ်ဂ့ၤ, ဒ်န့ၣ်အသိး လၢဟံၣ်ပူၤဃီပူၤ တၢ်ဖံးတၢ်မၤအပူၤမ့ၢ်ဂ့ၤ, ကစၢ်သးဝံၣ်ဧၢ ကဆိၣ်ဂ့ၤဘၣ်အဝဲသ့ၣ် ကိးဒံနီၢ်ဂၤဒဲးအတၢ်ဖံးတၢ်မၤ အကျိၤအကျဲခဲလၢာ်ခဲဆ့, ကမၤန့ၢ်အီၤကဲပူၤဒုၣ်ပူၤဒါ လၢတၢ်ချုးဖံးချုးမၤ လုၢ်အီၣ်လုၢ်အီဖိမါသ့ၣ်တဖၣ်လၢတၢ်ဖံးတၢ်မၤအပူၤဒၣ်လဲာ်န့ၣ်, ကစၢ်သးဝံၣ်ဧၢ ကဆိၣ်ဂ့ၤဘၣ်က့ၤအဝဲသ့ၣ်ကိးဒံနီၢ်ဂၤဒဲး, ကစၢ်သးဝံၣ်ဧၢ ကနဲၣ်လိဘၣ်ကျဲအဂ့ၤကတၢၢ်, ကျဲလၢအဘၣ်, ကျဲလၢအဘၣ်, ကျဲလၢတၢ်ဆိၣ်ဂ့ၤအကျဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ကစၢ်သးဝံၣ်ဧၢ, ပဃ့ထီၣ်နၤတၢ် လၢဆီနၢ်ခဲအံၤစ့ၢ်ကီး, သ့ၣ်နီၣ်ဆၢဂ့ၤဆၢဝါဃ့ဘါထုကဖၣ်စ့ၢ်ကီး ပ ခဝ့ၡၢၣ်ပိာ်ခွါဝဲၢ်ကျိၤ တၢ်ဖံးတၢ်မၤအဂီၢ်စ့ၢ်ကီးန့ၣ်လီၤ. လၢပိာ်ခွါဝဲၢ်ကျိၤအပူၤ ပှၤလၢဖံးသကိးမၤသကိးတၢ် လၢမ့ၢ်ပှၤနဲၣ်တၢ် ဒီးပှၤမၤသကိးတၢ်လၢမူဒါခိၣ် လၢအဝဲသ့ၣ်တၢ်သုးတၢ်ကျဲၤ တၢ်ဖံးသကိးမၤသကိးတၢ်အပူၤ တၢ်ကူၣ်ထီၣ်ဖးလီၤအပူၤ ဟ့ၣ်ကူၣ်သ့ဖးဘၣ်အဂ့ၤကတၢၢ်, တၢ်သ့ၣ်ညါနၢ်ပၢၢ်အသီအထီကဟဲခီဖျိသးလၢကစၢ်, ဒီးလၢမုၢ်မဆါတနံၤညါအံၤ ကဘၣ်ဖံးမၤသုးကျဲၤဝဲဒ်လဲၣ်ဒ်လဲၣ်သ့ၣ်တဖၣ်စ့ၢ်ကီး, ကစၢ်သးဝံၣ်ဧၢ, ဟ့ၣ်ကူၣ်သ့ဖးဘၣ်အလၢပှဲၤစ့ၢ်ကီးန့ၣ်တက့ၢ်. ဟ့ၣ်ဘၣ်အဝဲသ့ၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ပှၤလၢအဘၣ်ထွဲဒီးအီၤ ဟံၣ်ဒူၣ်ဃီထၢဟံၣ်ဖိဃီဖိခဲလၢာ်ခဲဆ့စ့ၢ်ကီး ကမ့ၢ်တၢ်ဆီၣ်ထွဲအဝဲသ့ၣ်လၢလၢပှဲၤပှဲၤလၢအဝဲသ့ၣ်တၢ်မူပူၤအဂီၢ်ကသ့အဂီၢ်န့ၣ် ကစၢ်သးဝံၣ်ဧၢ, မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးတၢ်ဖံးတၢ်မၤလၢ ခဝ့ၡၢၣ်ပိာ်ခွါဝဲၢ်ကျိၤ တၢ်ဖံးတၢ်မၤလၢကဘၣ်ဖံးဝဲ ကဘၣ်မၤဝဲ, ဒီးကဘၣ်သုးကျဲၤဝဲခဲလၢာ်ခဲဆ့စ့ၢ်ကီး, ကစၢ်သးဝံၣ်ဧၢ ကလဲၤဆိတၢ်လၢအမဲာ်ညါ, ကမၤဆိတၢ်လၢအမဲာ်ညါအဂ့ၤကတၢၢ်လၢ တၢ်ကဲထီၣ်လိၣ်ထီၣ်အဂီၢ်, ကကဲထီၣ်တၢ်ဆိၣ်ဂ့ၤလၢ ပၢ်လၢတၢ်အိၣ်ဖှိၣ်ပူၤမ့ၢ်ဂ့ၤ, ပၢ်လၢပှၤပတီၢ်မုၢ်သ့ၣ်တဖၣ်အဂီၢ်မ့ၢ်ဂ့ၤ, ကသ့အဂီၢ်န့ၣ် ကစၢ်သးဝံၣ်ဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်ကစၢ်သးဝံၣ်ဧၢ, ဃ့ထီၣ်နၤတၢ်လၢဆၢနၢ်ခဲအံၤ, သ့ၣ်နီၣ်ဆၢဂ့ၤဆၢဝါဃ့ဘါထုကဖၣ်စ့ၢ်ကီးလၢမုၢ်မဆါတနံၤညါအံၤ ပအိၣ်လၢဟီၣ်ခိၣ်မဲာ်ဖံးခိၣ်အံၤ, ပကွၢ်ဆၢၣ်မဲာ်ဘၣ်တၢ်အါမံၤအကျါ ပအိၣ်လၢကီၢ်ပယီၤတဘ့ၣ်ညါအံၤအပူၤန့ၣ် ပကွၢ်ဆၢၣ်မဲာ်ဘၣ်တၢ်ဝဲဒၣ်ကလုာ်ကလုာ်အသိးန့ၣ်ဒီး ကစၢ်သးဝံၣ်ဧၢ, နထံၣ်သ့ၣ်ညါန့ၣ်အသိး, ပလိၣ်ဘၣ်ထံကီၢ်တဘ့ၣ်ညါအံၤ တၢ်မုာ်တၢ်ခုၣ် တၢ်မုာ်တၢ်ပၢၢ်န့ၣ်လီၤ. ကစၢ်သးဝံၣ်ဧၢ, ပသ့ၣ်ညါသပှၢ်ကတၢၢ်လၢ တၢ်မုာ်တၢ်ခုၣ် တၢ်မုာ်တၢ်ပၢၢ်အဝဲအံၤ ပဝဲဒၣ်ပှၤကညီ ကဒဲကဒဲ ပမၤပဝဲတသ့ဘၣ်. ပမၤမ့ၢ်သ့သနာ်က့ဒီး တၢ်ဝဲအံၤ မ့ၢ်ဒၣ်တၢ်မူကိၢ်ဖိ, ဒီးမ့ၢ်ဒၣ်တၢ်မူကိၢ်ဖိဒီးဟါမၢ်ကွံာ်ဝဲ, လီၤမုၢ်လီၤမၢ်ကွံာ်ဝဲသ့န့ၣ်လီၤ. အဃိသတးန့ၣ်ဒီး ကစၢ်သးဝံၣ်ဧၢ, ပမိၣ်န့ၢ်သးလီဒၣ်လၢတၢ်မုာ်တၢ်ခုၣ် တၢ်မုာ်တၢ်ပၢၢ်လၢ တဘိယူၢ်ဃီလၢ ဆူညါအဂီၢ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ဃ့သပှၢ်ကတၢၢ်လၢကစၢ်အအိၣ်, ကစၢ်သးဘိယွၤဧၢ, နကမၤစၢၤလၢ်ဘၣ် ပထံကီၢ်တဘ့ၣ်ညါအံၤအပူၤ နကဆိၣ်ဂ့ၤမၤစၢၤလၢ်ဘၣ်ပထံကီၢ်တဘ့ၣ်ညါအံၤအပူၤ ပှၤလၢအကဲခိၣ်ကဲနၢ်လၢထံကီၢ်တၢ်မုာ်တၢ်ခုၣ်အီၤမ့ၢ်ဂ့ၤ, ပှၤလၢအကဲခိၣ်ကဲနၢ်လၢတၢ်ကလုာ်ကလုာ်အပူၤအဂီၢ်မ့ၢ်ဂ့ၤ, ကစၢ်သးဘိယွၤဧၢ, နကထိၣ်ဃူထိၣ်ဖိးဘၣ်က့ၤအဝဲသ့ၣ်အသူၣ်အသး, နကမၤလိာ်မၤဘျၢဘၣ်က့ၤအဝဲသ့ၣ်အသူၣ်အသး, နကမၤဂ့ၤထီၣ်က့ၤအဝဲသ့ၣ်အသူၣ်အသး, နကနဲၣ်လိဘၣ်ကျဲအဂ့ၤကတၢၢ်, နကဆိၣ်ဂ့ၤဘၣ်က့ၤအဝဲသ့ၣ်တၢ်မုၢ်လၢ်တၢ်လီၤစးထီၣ်လၢဒိၣ်တုၤလီၤလၢအဆံးခဲလၢာ်ခဲဆ့ ကပှဲၤဒၣ်ဝဲအဂီၢ်န့ၣ် ကစၢ်သးဘိယွၤဧၢ, မၤစၢၤလၢ်ဘၣ်အဝဲသ့ၣ်တဖၣ်အတၢ်လိၣ် လီၤဆီဒၣ်တၢ်ကမ့ၢ်ဒၣ်ဝဲထံဖိကီၢ်ဖိသ့ၣ်တဖၣ်အတၢ်ဆၢဒိးန့ၢ်တၢ်မုၢ်လၢ်တၢ်လီၤလၢ တၢ်မုာ်တၢ်ခုၣ်တၢ်မုာ်တၢ်ပၢၢ်အဂီၢ်ကသ့အဂီၢ်န့ၣ် ကစၢ်သးဘိယွၤဧၢ, မၤစၢၤလၢ်ဘၣ်စ့ၢ်ကီးန့ၣ်တက့ၢ်. ပဆၢဂ့ၤဆၢဝါဃ့ဘါထုကဖၣ်ပထံကီၢ်တဘ့ၣ်ညါအံၤ ပှၤလၢအဘၣ်ကီဘၣ်ခဲ, ပှၤလၢအဃ့ၢ်မှံဟးဖျိး, ပှၤလၢအိၣ်ဒီးတၢ်ဆူးတၢ်ဆါကိးဝဲအကလုာ်ကလုာ်လီၤ. ပတထံၣ်သ့ၣ်ညါခဲလၢာ်ခဲဆ့ဘၣ်. နမ့ၢ်ကစၢ်တဂၤလၢထံၣ်တၢ်ဒုးကွၢ်တၢ်ဖျါတဂၤအသိးန့ၣ်ဒီး ပှၤလၢအဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်, နဖိနလံၤသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်အံၤခဲလၢာ်ခဲဆ့ နထံၣ်သ့ၣ်ညါအသိးန့ၣ်ဒီး တၢ်လၢအဝဲသ့ၣ်တၢ်လိၣ်, တၢ်လၢအဝဲသ့ၣ်တၢ်ဆၢဒိးန့ၣ် ကမ့ၢ်ဒၣ်ဝဲတၢ်ဘၣ်ကစၢ်အသးဒီးကလၢပှဲၤဒၣ်ဝဲအဂီၢ်န့ၣ် ကစၢ်သးဘိယွၤဧၢ, မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, ဃ့ထီၣ်နၤတၢ်လၢဆၢနၢ်ခဲအံၤ လၢမုၢ်မဆါတနံၤညါအံၤ ပဆၢဂ့ၤဆၢဝါဃ့ဘါထုကဖၣ်သ့ၣ်တဖၣ်တမ့ၢ်တၢ်လၢတၢ်ပှဲၤဘၣ်, တၢ်လၢအလိၣ်ဒီးပှၤ, တၢ်လၢအလိၣ်ဒီးဟီၣ်ခိၣ်, တၢ်လၢအလိၣ်ဒီးပထံပကီၢ်, တၢ်လၢအလိၣ်ဒီးပပှၤကညီဘျၢထံခဝ့ၡၢၣ် ဒ်န့ၣ်အသိးကီၢ်ဘ့ၣ် 20 တၢ်အိၣ်ဖှိၣ်သ့ၣ်တဖၣ်အတၢ်လိၣ်, လီၤဆီဒၣ်တၢ် ပၢ်မုၢ်နံၤလၢပချုးန့ၣ်အံၤ ပၢ်ကိးဒံနီၢ်ဂၤဒဲးအတၢ်ဆၢဒိးန့ၢ်မုၢ်န့ၢ်သးလီသ့ၣ်တဖၣ်အတၢ်လိၣ်ကမ့ၢ်ဒၣ်ဝဲ တၢ်လိၣ်ဘၣ်လၢ တၢ်လိၣ်ဘၣ်ကျဲလၢအလိၣ်အဘျၢကသ့ကန့ၢ်အဂီၢ်န့ၣ် ကစၢ်သးဝံၣ်ဧၢ, မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးမၤလၢပှဲၤဘၣ်ဒ်တၢ်ဘၣ်နသးအသိးစ့ၢ်ကီးန့ၣ်တက့ၢ်. ကစၢ်သးဝံၣ်ဧၢ, ဃ့ထီၣ်နၤတၢ်လၢဆၢနၢ်ခဲအံၤ ပတၢ်ဂ့ၤတၢ်ဝါတၢ်စီတၢ်ဆှံတၢ်တီတၢ်လိၤတအိၣ်ဒီးပှၤနီတမံၤဘၣ်. ပမ့ၢ်ဟီၣ်ခိၣ်အဃံအမုာ် သ့ၣ်ညါနၢ်ပၢၢ်ဘၣ်ဆၣ်သနာ်က့ ခီဖျိလၢနဖိခွါယ့ၣ်ၡူးခရံာ်မံၤဒီး ခီဖျိလၢနဖိခွါယ့ၣ်ၡူးခရံာ်ဒီး ပဒိးန့ၢ်ဘၣ်က့ၤ သူၣ်သီသးသီ, ပဒိးန့ၢ်ဘၣ်က့ၤ ပစီဆှံထီၣ်က့ၤ, အဃိသတးန့ၣ် ကစၢ်သးဘိယွၤဧၢ, တၢ်စီဆှံသ့ၣ်တဖၣ်အံၤ သုတလီၤမၢ်ဟးဂူာ်ဟးဂီၤလၢာ်တဂ့ၤအဂီၢ်န့ၣ် ကစၢ်သးဝံၣ်ယွၤ မၤသီထီၣ်က့ၤပှၤ, မၤစီဆှံက့ၤပှၤ လၢမုၢ်တနံၤညါအံၤဒီးဆူညါ, ဒ်န့ၣ်အသိးကစၢ်သးဝံၣ်ယွၤဧၢ ပတၢ်ဃ့ထီၣ်ကိးထီၣ်ယၢၤထီၣ်နၤ တမ့ၢ်တၢ်လၢတၢ်ပှဲၤဘၣ်. ဒ်နမ့ၢ်ကစၢ်တဂၤလၢ တ့တၢ်လၢထံၣ်တၢ်ဒုးကွၢ်တၢ်ဖျါတဂၤအသိးန့ၣ်ဒီး တၢ်လၢပဃ့ထီၣ်သ့ၣ်တဖၣ်အံၤအတၢ်လိၣ်, တၢ်လိၣ် ဒ်န့ၣ်အသိး ကစၢ်အတၢ်ဘၣ်သးသ့ၣ်တဖၣ်အဖီခိၣ် ကစၢ်အတၢ်ဆိၣ်ဂ့ၤသ့ၣ်တဖၣ် ခဲလၢာ်ခဲဆ့လူလီၤဂာ်လီၤဘၣ် ဒ်တၢ်ဘၣ်နသးအသိးစ့ၢ်ကီးန့ၣ်တက့ၢ်. ကွၢ်ကပာ်ကွံာ်ပတၢ်ဂံၢ်စၢ်ဘါစၢ် တၢ်တလၢတပှဲၤဘၣ်သ့ၣ်တဖၣ် ဒီးတူၢ်လိာ်ဒိကနၣ်ဘၣ်ပတၢ်ဃ့ ဒီးမၤလၢပှဲၤဘၣ်ဒ်တၢ်ဘၣ်နသး ပသန့ၤပသးဒီးပဃ့ ခီဖျိထဲလၢနဖိခွါယ့ၣ်ၡူးခရံာ်မံၤလီၤ ယွၤပကစၢ်လၢမူခိၣ်ဧၢ, အၤမ့ၣ်.